န့ၣ်လီၤ. တၢ်ဆိကတၢၢ်န့ၣ် ပစံးဘျုးကစၢ်ယွၤဒိၣ်မးလၢပဟဲက့ၤတုၤဘၣ်လၢ ယနီၢ်ကစၢ်ဒၣ်ဝဲအသဝီနီၤ. ဒီးယဟဲက့ၤကွၢ်တၢ်လီၢ်တၢ်ကျဲသ့ၣ်တဖၣ်ဒီး ဆီတလဲအသးဖးဒိၣ်ညါနီၤ, လၢအိၣ်ဖှိၣ်သးပူၤဟီဒ်န့ၣ် တမံၤ ပတဟဲက့ၤတုၤဖဲအိၣ်လၢနံၣ်ဆံဘျဲၣ်ဘျဲၣ်, ခဲကဲက့ဒ် နံၣ်ဆံဘျဲၣ်ဘျဲၣ်ညါ ပဟဲက့ၤဟီဒ်ဒီး ပကွၢ်တၢ်အိၣ်သး ဒ်ဂ့ၤထီၣ်ဖးဒိၣ်, ဒီးလၢကၠိလၢကီၢ်ဟီဒ်န့ၣ် ဂ့ၤထီၣ် ဘၣ်ဆၣ်နာ်က့န့ၣ် လိၣ်ဘှီဝဲအိၣ်ဒီဒူၣ်ဒံးနီၤ. ဘျီဒီးကၠိဘါစၢၤ မ့ၢ်ကၠိဘါစၢၤဒ်န့ၣ် လိၣ်ဘှီဖးဒိၣ်ညါ အမဲာ်ညါန့ၣ် အလိၣ်ဒံးတၢ်စဲးဘီဝဲနီၤ. အစဲးဘီန့ၣ်လိၣ်ဒီးအထူၣ်သ့ၣ်တဖၣ်ခီၣ်ထံးန့ၣ် ကျးထီၣ်လံ, ဒီးလၢထူၣ်စုညါလီၢ်ဖဲန့ၣ် ဒၢလွဲအလီၢ်န့ၣ် ဟးဂီၤလံနီၤ. အဃိသတးန့ၣ် အဝဲသ့ၣ်အိၣ်ဒီးတၢ်တိာ်တၢ်မုၢ်လၢ်လၢကဘှီထီၣ်က့ၤ တၢ်အိၣ်ဖှိၣ်လၢအသီနီၤ, သရိာ်လၢအသီဒီးသ့ဘၣ်လၢတဲဝံၤတနီၤလံ, ဒီးတၢ်ပီးတၢ်လီဒီး ပှၤမၤသကိးဝဲလံနီၤ. ဘၣ်ဆၣ်သနာ်က့န့ၣ်နီၤ တၢ်လၢ အဲၣ်ဒိးမၤဂ့ၤထီၣ်ဝဲအိၣ်နီၤ, အဃိသတးဒီပုၢ်ဝဲၢ်မိၢ်ပၢ်နီၤ, ပှၤလၢအဒိပှၤအိၣ်လၢထီသုးဒၢနီၤ, ဟးအိၣ်ဘၣ်လၢထံချၢကီၢ်ချၢမ့ၢ်ဂ့ၤ, အိၣ်ဘၣ်လၢဒဲကဝီၤပူၤမ့ၢ်ဂ့ၤ, ပှၤလၢမ့ၢ်အဲၣ်ဒိးမၤဆီၣ်ထွဲမၤစၢၤ မၤစၢၤဂၤပီၢ်ဂၤဆံန့ၣ် သ့လီၤ. ကဲဝဲဒၣ်တၢ်လၢအဝဲသ့ၣ်မၤဝဲန့ၣ်န့ၣ် တၢ်သိၣ်သ့ၣ်ဘၣ်မနုၤသ့ၣ်တဖၣ်န့ၣ်န့ၣ် ကၠိကျဲမ့ၢ်အတၢ်မ့ၢ်လၢတလၢတပှဲၤနာ်က့န့ၣ် မ့ၢ်လိၣ်တစဲးမှဲဒီး ပမ့ၢ်ပာ်ဖှိၣ်မၤသကိးဒီးပမၤစၢၤသ့, မ့ၢ်ဝံၤဒီးဒ်သိးစီဘီအတၢ်ကလုာ်ဒိၣ်အတၢ်တအိၣ်နီတမံၤန့ၣ်ဘၣ်နီၤ, စီဘီအ battery အ cable တၢ်ဒ့တၢ်အူတအိၣ်နီတခါဒံးဘၣ်နီၤ, အိၣ်ဒၣ်က့ၤထါဖိတဖျၢၣ်လီၤ. အဃိသတးန့ၣ်န့ၣ် လၢတၢ်စီဘီအဂီၢ် ပမ့ၢ်ပာ်ဖှိၣ်မၤသကိးလိာ်သးဒီး တက့တိၢ်မၤဘူၣ်မၤတီၢ်သ့ၣ်တဖၣ် မ့ၢ်ပူၤအီၤဒီးပကပှ့ၤယါန့ၣ်မး, ဒီးကၠိဒုးအိၣ်တုၤလွံၢ်တီၤ ပဆိကမိၣ်လၢ ယနီၢ်ကစၢ်ဒၣ်ဝဲ ယကတီခိၣ်ရိၣ်မဲဒီး ပှၤလၢမ့ၢ်အဲၣ်ဒိးပာ်ဖှိၣ်မၤသကိးဒီးယၤဒီး ပကမၤဂ့ၤထီၣ်သကိးနီၤ, ပကွၢ်က့ၤပသဝီန့ၣ် ဟံၣ်ခိၣ်လၢ 30 ဘျဲၣ်နီၤ, ဟံၣ်ခိၣ်လၢ 30 ဘျဲၣ် ဖိဒံဖိသၣ်နီၤ သူၣ်ဘီၣ်သးစၢ်သ့ၣ်တဖၣ်အိၣ်ဒီဒူၣ်လီၤ. လိၣ်လၢပှၤတီခိၣ်ရိၣ်မဲအီၤဒီး ပှၤကဆီၣ်ထွဲမၤစၢၤအီၤလီၤနီၤ. ဒီးမ့မ့ၢ်ယၤဒ်န့ၣ် သဝီလၢအဂၤဒီး သ့ဖဲသ့ယဟးမၤစၢၤဘၣ်အိၣ်နီၤ, မ့မ့ၢ်လၢကစၢ်သဝီတဟဲက့ၤဘၣ်နီတဘျီဘၣ်, နာ်က့ခဲအံၤဒီးယဟဲက့ၤတုၤဘၣ်တဘျီနီၤ, အဃိသတးဒီး ခါဆူမဲာ်ညါမ့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါန့ၣ် ယကဟဲက့ၤဟးဒံး, ဒီး ဒီပုၢ်ဝဲၢ် ဒီးပှၤလၢအိၣ်တၢ်လီၢ်ဝဲအံၤ ဒီးဟးအိၣ်ဘၣ်လၢတၢ်လီၢ်လၢအဂုၤအဂၤ, ယဒိတၢ်ဂီၤဝဲဒီး ယကဒိဃာ်တဆီဆီနီၤ, သုအဲၣ်ဒိးကွၢ်ဘၣ်က့ၤန့ၣ် သုကွၢ်သ့လီၤနီၤ. ဒီးယစံးဘျုးကစၢ်ယွၤလၢယဟဲက့ၤဟး, ဖဲယတဆိကမိၣ်လၢဟဲက့ၤဟးနီတဘျီဘၣ်. န့ၣ်ဒ်န့ၣ်ဂ့ၤန့ၣ် အဝဲတီၢ်ပူၤကၠိ အဝဲန့ၣ်သရိာ်, ဒီးပသဝီန့ၣ်တၢ်လီၢ်ဖးမုၢ်ညါ, ယဆိကမိၣ်လၢယၤတဂၤန့ၣ် ယမ့ၢ်တ့ၢ်အီၤန့ၣ် ယကတ့ဒီးတၢ်ကွၢ်ကီအလီၢ်နီၤ, တၢ်ကွၢ်ကီအလီၢ်ကဘၣ်အိၣ်ဘျီဒီးတၢ်အိၣ်ဘှံးအလီၢ်ကဘၣ်အိၣ်တခါ, လၢပှၤမ့ၢ်ဟဲဘါယွၤလၢမ့ၢ်အိၣ်ဘှံးအီၤတချုးတၢ်ဘါယွၤစးထီၣ် ပှၤကဆ့ၣ်နီၤသကိးယါန့ၣ်မး အဝဲန့ၣ် ယတိာ်ပာ်ယါန့ၣ်တခါမး, တၢ်အိၣ်ဘှံးလီၢ်စလါလီၢ်တဖျၢၣ်, ဒီးကွၢ်ကၠိတၢ်ကတၢၢ်ကလိဖးယံာ်မးနီၤ ပူၤန့ၣ်, တၢ်န့ၣ် ဒီပုၢ်ဝဲၢ်ကိးဂၤဒဲး ပှၤလၢမ့ၢ်သးအိၣ်မၤကစၢ်ယွၤတၢ်မၤလၢ ဃုာ်ဒီးယၤလၢတၢ်ရဲၣ်တၢ်ကျဲၤတခါအံၤဒ်န့ၣ် လၢတၢ်မၤသရိာ်နီၤ ဒီးတၢ်အိၣ်ဘှံးလီၢ်တခါ, ပှၤမ့ၢ်တ့သရိာ်ဒီး ကြၢးလၢမ့ၢ်အဲၣ်ဒိးဟ့ၣ် ယူာ်ဃီၤစုတၢ်ဟ့ၣ်ဒီးဟ့ၣ်ဃီၤ ဘၣ်ဆဲးကျၢယၤသ့ဝဲဒၣ်န့ၣ်လီၤ. တၢ်ဘျုး.